ဂ့ၤ ဂီၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤန့ၣ် လၢလါထီၣ် 7 သီန့ၣ်နီၤ, ဖဲ 7 6 2022 မုၢ်ဟါလီၤ 5 နၣ်ရံၣ် 27 ပနံး, အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, รัฐบาลทหารพม่าซัดแทรกแซงหลังต่างชาติประณามโทษประหารชีวิตนักเคลื่อนไหว ပယီၤအသုးပဒိၣ်န့ၣ် အဝဲတဲဝဲဒၣ်ဒ်အံၤ, ဘၣ်တၢ်ဂီၤစုဂီၤခီၣ် ဘၣ်ထွဲဘၣ်ဃးလိာ်သးဒီး တၢ်ကမၤသံဝဲဒၣ် ပှၤလၢအဟူးအဂဲၤ အပှၤမံၤဟူလၢအဟူးအဂဲၤခံဂၤန့ၣ်လီၤ. အဝဲန့ၣ်တၢ်ကစီၣ်တခါန့ၣ်ဒီး ယတဲပၠးဘၣ်တံၤသကိးသ့ၣ်တဖၣ်တဘျီလံ လၢအဝဲဖီၣ်ဝဲဒၣ်ပှၤမံၤဟူခံဂၤ ဒီးပှၤအဂုၤအဂၤသ့ၣ်တဖၣ်ခံဂၤ ဒီးအဝဲအတၢ်ကမၣ်န့ၣ် ဟ့ၣ်ဝဲဒၣ်လၢကဘၣ်တၢ်စံၣ်ညီၣ်သံအီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ခီဖျိလၢတၢ်ဂ့ၢ်တခါအံၤန့ၣ် ထံဂုၤကီၢ်ဂၤသနာ်က့ အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး, အိၣ်ဒီးတၢ်ဘၣ်ယိၣ်ဘၣ်ဘီလၢ ဘၣ်ယိၣ်ဝဲဒၣ်လၢပယီၤအသုးပဒိၣ်တဖုအံၤန့ၣ် ကမၤသံဘၣ်ဖုးဝဲဒၣ်ပှၤသ့ၣ်တဖၣ်န့ၣ် နီၢ်နီၢ်ကီၢ်ကီၢ်န့ၣ်လီၤ. အဃိသတးဒီးန့ၣ်ဒီး Reuters အတၢ်ကစီၣ် တဲဝဲဒၣ်လၢယိၤကျိာ်ဒ်အံၤ အခိၣ်တီဖီလာ် รัฐบาลทหารพม่ากล่าวประณามคำแถลงของต่างชาติ เกี่ยวกับคำตัดสินประหารชีวิตบุคคลที่เป็นฝ่ายต่อต้านชื่อดังสองคนว่าแทรกแซงและไม่ไตร่ตรอง โดยกล่าวหาว่าพวกเขาช่วยเหลือผู้ก่อการร้ายจากการเรียกร้องให้ปล่อยตัว တဲဝဲဒၣ်လၢ ပယီၤအသုးပဒိၣ်န့ၣ် အဝဲထီဒါဝဲဒၣ်ထံဂုၤကီၢ်ဂၤသ့ၣ်တဖၣ်လၢ အဘၣ်ထွဲဘၣ်ဃးလိာ်သးဒီးထံဂုၤကီၢ်ဂၤန့ၣ် တြီဝဲဒၣ်လၢတၢ်ကမၤသံဝဲဒၣ်ပှၤမံၤဟူခံဂၤန့ၣ် ပယီၤသုးပဒိၣ်စံးဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ပှၤလၢအဂီၤစုဂီၤခီၣ် ဒီးတမ့ၢ်ပှၤလၢအအိၣ်ဒီးတၢ်ပဲာ်ထံနီၤဖးဆိဘၣ်. ယိၤတဲဝဲ แทรกแซงและไม่ไตร่ตรอง မ့ၢ်ပှၤလၢဂီၤစုဂီၤခီၣ် ဒီးတအိၣ်ဒီးတၢ်ဆိကမိၣ်ထံဆိကမိၣ်ဆး ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ်ဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် ထံဂုၤကီၢ်ဂၤလၢအဂီၤစုဂီၤခီၣ်န့ၣ် မ့ၢ်ပှၤလၢအဲၣ်ဒိးမၤစၢၤပှၤလၢအပူထီၣ်လီထီၣ်တၢ် ပှၤအၢပှၤသီသ့ၣ်တဖၣ်န့ၣ်လီၤ. အဝဲတတဲဝဲဒၣ်လၢပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် မ့ၢ်ပှၤမၤတၢ်ကမၣ်ဖိဘၣ်. အဝဲတဲဝဲဒၣ်လၢမ့ၢ်ပှၤလၢအအၢအသီလီၤ. မ့ၢ်ပှၤလၢအထီဒါထံကီၢ်ပဒိၣ်တၢ်သိၣ်တၢ်သီလီၤ. အဃိသတးန့ၣ် ထံဂုၤကီၢ်ဂၤလၢဟဲဂီၤစုဂီၤခီၣ်န့ၣ် ပယီၤသုးပဒိၣ်သ့ၣ်တဖၣ်န့ၣ် တအဲၣ်ဝဲဒၣ်ဘၣ်ဒိၣ်မးန့ၣ်လီၤ. ခီပညီန့ၣ် ပှံၤထီၣ်တၢ်လံ. တၢ်ကစီၣ်န့ၣ်ကွဲးဝဲဒၣ် တဲဝဲဖဲ 7 ဖဲအပူၤကွံာ်န့ၣ် ကီၢ်စၢဖှိၣ် လီၤဆီဒၣ်တၢ် အမဲရကၤကီၢ် အထံဂုၤကီၢ်ဂၤ ဝဲၤကျိၤခိၣ် ဒီး France အကီၢ် အသုဝဲသ့ၣ်တဖၣ်န့ၣ် ဟဲထီၣ်ကတိၤဝဲဒၣ်ဒ်အံၤ, ဟဲထီၣ်ကတိၤဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ကမၤသံဝဲဒၣ် ပှၤလၢဘၣ်တၢ်ဖီၣ်ချုးသ့ၣ်တဖၣ်န့ၣ် အဝဲအံၤ တဲဝဲဒၣ် ကမ့ၢ်ဝဲဒၣ်တၢ်မၤသံပှၤလၢအဘၣ်တၢ်ကမၣ်သ့ၣ်တဖၣ်န့ၣ် လၢအနံၣ်လၢအဆံသ့ၣ်တဖၣ်အပူၤကွံာ်န့ၣ်လီၤ. အခီပညီတမၤသံတၢ်လၢကီၢ်ပယီၤပူၤဘၣ်န့ၣ် အနံၣ် 30 ဘျဲၣ်လံ. အဃိသတးဒီးန့ၣ် အဝဲအံၤ မ့ၢ်ဘၣ်တၢ်မၤသံဘၣ်ဖုးပှၤသၢဂၤလွံၢ်ဂၤနီၢ်ကီၢ်န့ၣ် တဲဝဲဒၣ်အဝဲအံၤမ့ၢ်ဝဲဒၣ် ပကတဲကလဲၣ်ခီလဲၣ် မ့ၢ်တၢ်အၢတၢ်သီလၢအလီၤပျံၤဒိၣ်ကတၢၢ်လၢပယီၤကစးထီၣ်မၤကဒီးဝဲဒၣ်တဘျီန့ၣ်လီၤ. အဝဲန့ၣ်အခီပညီထံဂုၤကီၢ်ဂၤသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး. ဝံၤဘျီန့ၣ် တဲဝဲဖဲလါထီၣ် 7 သီအပူၤကွံာ်န့ၣ် ပယီၤအသုးပဒိၣ်အတၢ်ကစီၣ်ဝဲၤကျိၤ ယိၤတဲဝဲဒၣ် หนังสือพิมพ์ของรัฐ အဝဲ newspaper ပယီၤအသုးပာ်ဖျါထီၣ်ဝဲဒၣ်ဒ်အံၤ, အသုဝဲသ့ၣ်တဖၣ်န့ၣ် ထီဒါဝဲဒၣ်ထံဂုၤကီၢ်ဂၤ အတၢ်ဟဲဂီၤစုဂီၤခီၣ် အတၢ်ပဲာ်ထံနီၤဖးသ့ၣ်တဖၣ် လီၤဆီဒၣ်တၢ် တဲဝဲအမဲရကၤဒီး France သ့ၣ်တဖၣ်န့ၣ် ပယီၤသုးန့ၣ် ခီပညီတူၢ်လိာ်ဝဲဒၣ်တန့ၢ်ဘၣ် ဘၣ်ဃးလိာ်သးဒီးကီၢ်ခံဘ့ၣ်အံၤန့ၣ် အတၢ်ဟဲဂီၤစုဂီၤခီၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤအပူၤသ့ၣ်တဖၣ် ခီပညီအဲၣ်ဒိးတဲဝဲဒၣ်လၢ မ့မ့ၢ်ကီၢ်ပယီၤအတၢ်ဂ့ၢ်ကီန့ၣ် ကီၢ်ပယီၤက ဂုာ်ကျဲးစၢးကမၤဒၣ်ဝဲဒ်ကစၢ်ကျိာ်ကစၢ်ကျး တအဲၣ်ဒိးဟ့ၣ်ထံဂုၤကီၢ်ဂၤသ့ၣ်တဖၣ်န့ၣ် ဟဲလီၤသ့လီၤဘၣ်သးဘၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ กระทรวงขอประท้วงและคัดค้านอย่างหนักต่อคำแถลงและข้อคิดเห็นที่ขาดความรับผิดชอบและไม่ไตร่ตรอง တဲဝဲဒၣ် ပဝဲကီၢ်ပယီၤ ထံဂုၤကီၢ်ဂၤဝဲၤကျိၤခိၣ်သ့ၣ်တဖၣ်အံၤန့ၣ် ပတူၢ်လိာ်တသ့ဘၣ် ဘၣ်ထွဲဘၣ်ဃးလိာ်သးဒီး တၢ်ဂီၤစုဂီၤခီၣ်လၢအတအိၣ်ဒီးတၢ်ဆိကမိၣ် ထံဆိကမိၣ်ဆးဆိပာ်စၢၤဘၣ် အဝဲအံၤန့ၣ်မ့ၢ်ဝဲဒၣ်ကီၢ်ပယီၤ ထံဂုၤကီၢ်ဂၤ ဝဲၤကျိၤခိၣ်ပာ်ဖျါဝဲဒၣ်ဒ်န့ၣ် ဒီးစံးဝဲဒၣ် အမဲရကၤဒီး France ဒီးကီၢ်စၢဖှိၣ်သ့ၣ်တဖၣ်န့ၣ် မ့ၢ်ပှၤလၢအဆီၣ်ထွဲပှၤအၢပှၤသီလၢကီၢ်ပယီၤအဝ့ၢ်ပူၤသ့ၣ်တဖၣ်အံၤလီၤ. အဃိသတးဒီးန့ၣ် မ့ၢ်တၢ်ကတိၤအၢကတိၤသီဝဲဒၣ်ပယီၤပဒိၣ်သ့ၣ်တဖၣ်ဆူၣ်ဆူၣ်န့ၣ်လီၤ. အတူၢ်လိာ်ဝဲဒၣ်တသ့ဘၣ် လၢပှၤတဲအီၤလၢအဝဲဖီၣ်ပှၤသ့ၣ်တဖၣ်န့ၣ် လၢကမၤသံန့ၣ် အဝဲဒၣ်ပဲာ်အၢပဲာ်သီကဒါက့ၤဝဲအမဲရကၤဒီး UN ဒီး France သ့ၣ်တဖၣ်န့ၣ် တဲဝဲဒၣ်မ့ၢ်ပှၤလၢအဆီၣ်တခူထီၣ်ပှၤအၢပှၤသီလၢကီၢ်ပယီၤပူၤသ့ၣ်တဖၣ်န့ၣ် အခံလီၤ တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒ်ပသ့ၣ်ညါအသိးလီၤ. ပှၤလၢဘၣ်တၢ်ဖီၣ်အီၤဒ်အမ့ၢ်ဝဲဒၣ် ကၠီၤမံယူၤ ဝံၤဘျီန့ၣ်ဒီး ဖၠိစယၤဒီး ပှၤသ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ်ဘျီၣ်ကရူၢ် လၢဘၣ်တၢ်သ့ၣ်ညါအီၤ လၢအမ့ၢ်ဝဲဒၣ် NLD party အပှၤလီၢ်လံၤသ့ၣ်တဖၣ် ဒီးတဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပှၤခံဂၤအံၤန့ၣ် ဘၣ်တၢ်စံၣ်ညီၣ်သံကွံာ်အီၤ လၢပယီၤ အစံၣ်ညီၣ်ကွီၢ် အသုးအရူၢ် တမ့ၢ်လၢ ပှၤပတီၢ်မုၢ် တမ့ၢ်လၢပှၤထံဖိကီၢ်ဖိအရူၢ်ဘၣ်. အတၢ်န့ၣ် ဘၣ်တၢ်စံၣ်ညီၣ်အီၤလၢသုးပဒိၣ်အရူၢ်န့ၣ်လီၤ. အတၢ်ကမၣ်န့ၣ် မ့ၢ်ဝဲဒၣ်လၢယိၤကျိာ်တဲဝဲဒၣ် กบฏและก่อการร้าย တၢ်လၢ กบฏ န့ၣ် အခီပညီ ပှၤထံဖိကီၢ်ဖိလၢအကူၣ်အၢကူၣ်သီထီၣ်တၢ် လၢထံလီၢ်ကီၢ်ပူၤန့ၣ် ပှၤကိးဝဲဒၣ်လၢ กบฏ ဒီး ก่อการร้าย တၢ်လၢ ก่อการร้าย န့ၣ် မ့ၢ်ပှၤလၢအမၤအၢမၤသီတၢ် တၢ်ကူၣ်ထီၣ်ဖးလီၤတလိၤဘၣ် ခီပညီ ပကတဲကလဲၣ်ဃီလဲၣ် မၤပိၢ်တၢ်မၤသံတၢ် ထီဒါပဒိၣ်ကကန့ၣ်န့ၣ် အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢတလီၤတံၢ်ဒံးဘၣ် ပှၤသ့ၣ်တဖၣ်အံၤန့ၣ် မ့ၢ်ကဘၣ်တၢ်မၤသံအီၤဆံးယံာ်လဲၣ် အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် နီၢ်ကီၢ်န့ၣ် အသုဝဲသ့ၣ်တဖၣ်ဒီးတူၢ်လိာ်ဝဲတန့ၢ်ဘၣ် တၢ်စံၣ်ညီၣ်လၢကဘၣ်တၢ်စံၣ်ညီၣ်သံအီၤသ့ၣ်တဖၣ်န့ၣ် တူၢ်လိာ်ဝဲဒၣ်တန့ၢ်ဘၣ် အဃိသတးဒီးန့ၣ် မၤတဘၣ်ဘၣ် မၤတဘၣ်ဘၣ် ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဟူထီၣ်သါလီၤန့ၣ်ဒီး ဒ်သိးဒီးယတဲဖဲမၢကၢၢ်န့ၣ်လီၤ အမဲရကၤမ့ၢ်ဂ့ၤ France မ့ၢ်ဂ့ၤ UN သ့ၣ်တဖၣ်မ့ၢ်ဂ့ၤန့ၣ် အိၣ်ဒီးတၢ်ဘၣ်ယိၣ်ဒိၣ်မး လၢပှၤသ့ၣ်တဖၣ်အံၤန့ၣ် ကဘၣ်တၢ်မၤသံအီၤနီၢ်နီၢ်ကီၢ်ကီၢ်န့ၣ်လီၤ. အဃိသတးဒီးန့ၣ် ယိၤကွဲးဝဲဒၣ်ဒ်အံၤ นักเคลื่อนไหวด้านตุลาการกล่าวว่ารัฐบาลทหารกำลังควบคุมศาลและปฏิเสธการพิจารณาคดีฝ่ายตรงข้ามอย่างเป็นธรรม အဝဲဒၣ်ပှၤလၢအဟူးအဂဲၤသ့ၣ်တဖၣ်န့ၣ် တဲဝဲဒၣ်လၢပယီၤသုးန့ၣ် ပကတဲကလဲၣ်ဃီလဲၣ် ဒ်သိးဒီးကဟ့ၣ်ဝဲဒၣ်ပှၤလၢအမၤတၢ်ကမၣ်သ့ၣ်တဖၣ် ကဟ့ၣ်ဝဲတၢ်စံၣ်ညီၣ်လၢအတီအဂီၢ်န့ၣ် တမ့ၢ်ဒ်န့ၣ်ဘၣ်. အခီပညီပှၤလၢအတၢ်ထံၣ်တလီၤပလိာ်လိာ်သးဒီးအဝဲသ့ၣ်တဖၣ်န့ၣ် ကွၢ်ဖဲကဘၣ်သးစံၣ်ညီၣ်ဝဲဒၣ်န့ၣ်လီၤ. အဃိသတးဒီးအဝဲန့ၣ် ဘၣ်ဃးလိာ်သးဒီးတၢ်ဂ့ၢ်တခါန့ၣ် စီၤမင်းထွန်း အဝဲဒၣ် အဟဲထီၣ်တဲလီၤဝဲဒၣ်လၢအကစၢ်လီၤ. အခီပညီန့ၣ် အဝဲဟဲထီၣ်ဆံၣ်နီၤဝဲဒၣ်လၢအလီၢ်ပစိာ်ဖီခိၣ်န့ၣ် ဆံၣ်နီၤဒီးပဲာ်အၢပဲာ်သီဝဲဒၣ်ထံဂၤကီၢ်ဂၤ ဒီးတဲဝဲဒၣ်လၢပှၤဂၤထံဂုၤကီၢ်ဂၤသ့ၣ်တဖၣ်န့ၣ် ဂီၤစုဂီၤခီၣ်န့ၣ်လီၤ. အဃိသတးဒီးန့ၣ် တဲဝဲပယီၤသုးန့ၣ် တၢ်ကစီၣ်ကွဲးကဒီးဝဲဒၣ်လၢ ဘၣ်တၢ်ထီဒါအီၤလၢဟီၣ်ခိၣ်ဒီတဖျၢၣ်ညါ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢပသ့ၣ်ညါအီၤသ့ၣ်တဖၣ်လၢအပူၤကွံာ် ဒ်အမ့ၢ်ဝဲဒၣ် တၢ်လူၤမၤသံမၤဝီဝဲ မၤသံမၤဆါဝဲ ဖီၣ်ဝဲပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ် ဖဲမဟါတနံၣ် လါ February ထီၣ် 1 သီန့ၣ်လီၤ. အခီပညီဖဲပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. အဃိသတးဒီးန့ၣ် ဟီၣ်ခိၣ်ဒီဖျၢၣ်တူၢ်လိာ်ဝဲဒၣ်တန့ၢ်ဘၣ် ဘၣ်ဃးဒီးပယီၤသုးအတၢ်အၢတၢ်သီတခါအံၤ ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်တခဲဘၣ်နီၤ လူၤဖီၣ်လူၤစၢၤဒၣ်တၢ်ပှၤကညီသ့ၣ်တဖၣ်ရုၢ်ရုၢ်တုၤလၢခါအံၤလီၤ. အကတၢၢ်န့ၣ် ကွဲးဝဲဒၣ်ဒ်အံၤ สหประชาชาติได้กล่าวว่า การสอบสวนของพวกเขาแสดงให้เห็นว่ากองทัพกระทำการสังหารหมู่และก่ออาชญากรรมต่อมนุษยชาติ ขณะที่รัฐบาลกล่าวหาว่าพวกเขากำลังฟื้นฟูความสงบ ဟီၣ်ခိၣ်ဒီဖျၢၣ်တဲဝဲဒၣ်ကီၢ်စၢဖှိၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် မၤသံမၤဆါ မၤလီၤတူာ်မၤလီၤဆ့ကွံာ် ကလုာ်ဒူၣ်သ့ၣ်တဖၣ်နီၤ လၢအထံလီၢ်ကီၢ်ပူၤ ဘၣ်ဆၣ်သနာ်က့နီၤ ပယီၤသုးန့ၣ် တဲကဒါက့ၤဝဲဒၣ်ဒ်အံၤနီၤ အဝဲန့ၣ် တဲဝဲမ့ၢ်တၢ်ကတိၤအၢကတိၤသီလီၤ. အသုဝဲသ့ၣ်တဖၣ်န့ၣ် အခီပညီပယီၤပဒိၣ်န့ၣ်နီၤ ပယီၤပဒိၣ်တဲလီၤဝဲဒၣ်ဒ်အံၤ တဲဝဲဒၣ်သးဝဲနီၤ သးဂုာ်ကျဲးစၢးနီၤ မၤမူထီၣ်ဂဲၤထီၣ်က့ၤနီၤ ကဒုးအိၣ်ထီၣ်က့ၤ တၢ်ဃူတၢ်ဖိးတၢ်မုာ်တၢ်ခုၣ်အစဲးနီၤလၢထံလီၢ်ကီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပယီၤသုးအတၢ်ဟဲထီၣ်ကတိၤဝဲဒၣ် တူၢ်လိာ်ဝဲဒၣ်တန့ၢ်ဘၣ် ပှၤတဲလၢအမၤသံမၤဝီတၢ်န့ၣ် အတဲဝဲတၢ်တမၤသံမၤဝီဘၣ် တၢ်ကမၤ တၢ်ကသူၣ်ထီၣ်က့ၤ တၢ်ကမၤကဖီထီၣ်က့ၤဝဲဒၣ် တၢ်မုာ်တၢ်ခုၣ်စဲးနီၤလၢကီၢ်ပယီၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုး အတၢ်စံးတၢ်ကတိၤအတၢ်ပာ်ဖျါဝဲဒၣ်နီၤ ဒီးသမၢဝဲဒၣ်တူၢ်ဝဲတန့ၢ်ဘၣ် လၢပှၤဂၤပှၤမ့ၢ်တဲအၢတဲသီအီၤန့ၣ်လီၤ. အဝဲန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ်လၢအကဲထီၣ်သး ဖဲလါထီၣ် 7 သီ ဖဲအတဟါတနံၤ ဒီးယဒုးသ့ၣ်ညါတမူတကိးသ့ၣ်တဖၣ် လၢတနံၤညါအံၤန့ၣ်လီၤ. ပာ်ဖျါထီၣ်ဆိဘၣ်ယဲၢ်ပှဲၤအံၤလီၤ. တၢ်ဘျုး.